ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ တၢ်ကစီၣ်တခါကဒီး ယဟံးန့ၢ်ဝဲဒၣ်လၢ သုးထံဆါယုၢ်အတၢ်ကွဲး အကွဲးလီၤဝဲဒၣ်လၢမဟါတနံၤလံ ဖဲလါထီၣ် 8 သီ 8 2026 အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် เงื่อนไขของอิหร่านแลกกับเปิดช่องแคบฮอร์มุซ တဲဝဲဒၣ်လၢ Iran တဲဝဲလၢ ကအိးထီၣ် Hormuz အဂီၢ်န့ၣ်ဒုး ကဘၣ်အိၣ်ဒီးတၢ်အၢၣ်လီၤမၤသကိးအဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် သုးထံဆါယုၢ်ကွဲးလီၤဝဲဒၣ် တၢ ခံ သၢ လွံၢ် ယဲၢ် ဃုထံၣ်, ဃုထံၣ်အဝဲန့ၣ်လၢ Iran တကပၤဃ့ထီၣ်ဝဲဒၣ်လီၤ. ဒီးပထံၣ်ဘၣ်လၢအမဲရကၤန့ၣ်ဒုး စးထီၣ်မလၢအဝဲ နုာ်လီၤခးဝဲဒၣ် Iran န့ၣ်ဒီး တၢ်ဂ့ၢ်လၢအဃဲၣ်လီၤဝဲဒၣ်ကီကတုၤသံန့ၣ် မ့ၢ်ဒၣ် Hormuz တတီၤအံၤန့ၣ်လီၤ. အမဲရကၤဘၣ်လၢကျိချံပှၤသၣ်တစှၤလံဘၣ် ဒီး Hormuz တခါအံၤန့ၣ် ဘၣ်ဆၣ်သနာ်က့ Iran တအိးထီၣ်ဘၣ် ကွံကတုၤဃီလီၤ. အဃိသတးဒီးန့ၣ် တဂီၤညါအံၤ လီၤဂာ်ဘၣ်ယၤသီၣ်ထီၣ်သဲထီၣ်ကဒီးလၢ ကကတိၤသကိးဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ကဲ မ့မ့ၢ်ကန့ၣ်န့ၣ် လၢ Iran တကပၤန့ၣ်ဒီး ယနုာ်လီၤဖးတပျံၤဖးတပျးလၢအဝဲ Thairath Online ကွဲးလီၤတၢ်ဂ့ၢ်တခါအံၤက့ Iran အသုးခိၣ်သုးနၢ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် 20 ဆဲးထံၣ်နီၤ ဒ်သိးဒီး သုးထံဆါယုၢ်ကွဲးလီၤဃာ်ဝဲဒၣ်န့ၣ် ကဲ လၢကအိးထီၣ် Hormuz အဂီၢ်န့ၣ်ဒုး တဲဝဲဒၣ်လၢ တလိၣ်လၢပက လီၤလီၤဆဲးမး တလိၣ်လၢပကထံၣ်လိာ်သးဘၣ်. ကဲ တၢ်ဂ့ၢ်လၢသးဃ့ထီၣ်နၤသ့ၣ်တဖၣ်အံၤ နမၤမ့ၢ်န့ၢ်နဝံၤလီၤ. Iran တဲဝဲဒၣ်ကန့ၣ် တၢ်ဂ့ၢ်လၢသးဃ့ထီၣ်လၢအမဲရကၤအံၤ အမဲရကၤမၤဝဲဒၣ်မ့ၢ်န့ၢ်ဒီးဝံၤလီၤ. ကဲ တၢ်ဂ့ၢ်တခိၣ်တခါ တဲဝဲဒၣ် ไม่มีการข่มขู่ต่ออิหร่าน တဲဝဲဒၣ်လၢတဘၣ်အိၣ်ဒီးတၢ်ကတိၤမၤပျံၤမၤဖုး Iran ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခိၣ်တခါလၢ Iran ဃ့ထီၣ်ဝဲဒၣ်လၢအမဲရကၤအိၣ်. ဆူမဲာ်ညါတထံၣ်န့ၣ် တဲဝဲဒၣ် ยุติสงครามกับอิหร่านและพันธมิตร နကဘၣ်ပတုာ်ကွံာ်တၢ်ခးတၢ်ဒုးဒီး Iran ဒီး Iran အသိၣ်မှံၤသ့ၣ်တဖၣ် ဒ်အမ့ၢ်ဝဲ Houthi မ့ၢ်ဂ့ၤ Hamas မ့ၢ်ဂ့ၤ Hezbollah မ့ၢ်ဂ့ၤ ခဲလၢာ်ခဲဆ့ ပှၤလၢအအဲၣ်ဘၣ် Iran လၢအအိၣ်လၢ Iraq အကီၢ်တနီၤသ့ၣ်တဖၣ်စ့ၢ်ကီးန့ၣ် အမဲရကၤကဘၣ်ပတုာ်ကွံာ်တၢ်ခးပှၤသ့ၣ်တဖၣ်အံၤ ဃုာ်ဒီးသးခဲလၢာ်ခဲဆ့န့ၣ်လီၤ. အဝဲန့ၣ်ခံထံၣ်တထံၣ် သၢထံၣ်တထံၣ်န့ၣ် တဲဝဲဒၣ်လၢ ยกเลิกการปิดล้อมทางทะเล และถอนกำลังทหารสหรัฐออกจากบริเวณรอบอิหร่าน တဲဝဲဒၣ်လၢအမဲရကၤန့ၣ် ကဘၣ်ပတုာ်ကွံာ်ဝဲတၢ်ကဝီၤတံၢ်ဃာ် Hormuz အဆၢခိၣ် လၢကဟးထီၣ်လၢပီၣ်လဲၣ်ဖးလဲၣ်န့ၣ် အမဲရကၤကဘၣ်ပတုာ်ကွံာ်တၢ်ကဝီၤတံၢ်ဃာ်သ့ၣ်တဖၣ် အမဲာ်ညါ အမဲရကၤကဘၣ်ထုးကွံာ်အသုးသ့ၣ်တဖၣ် လၢအအိၣ်ဖဲ Iran ကီၢ်ဟီၣ်ကဝီၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်အတၢ်ဃ့ထီၣ်ဝဲဒၣ်သၢထံၣ်တထံၣ် တၢ်တခါအံၤန့ၣ်ဒုးအိၣ်က့ၤလၢအမဲရကၤအစုပူၤလီၤ. ဝံၤဘျီန့ၣ်ဒီး လွံၢ်ထံၣ်တထံၣ်န့ၣ် ชดเชยความเสียหายทั้งหมดที่เกิดจากการทำสงคราม တဲဝဲဒၣ်လၢနကဘၣ်လိးက့ၤတၢ်လုၢ်တၢ်ပှ့ၤသ့ၣ်တဖၣ်ခဲလၢာ်ခဲဆ့, တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး တၢ်လီၤမုၢ်လီၤပှီၢ်သ့ၣ်တဖၣ် လၢနလဲၤခးဟးဂီၤသးတၢ်အံၤန့ၣ် နဘၣ်လိးက့ၤခဲလၢာ်လီၤ. ယဲၢ်ထံၣ်တထံၣ်န့ၣ် တဲဝဲဒၣ် ยกเลิกมาตรการคว่ำบาตรต่ออิหร่าน တဲဝဲဒၣ်နကဘၣ်ပတုာ်ကွံာ် နကဘၣ်ပျၢ်ကွံာ် နကဘၣ်ဃ့ၢ်လီၤကွံာ် တၢ်လၢနမၤဃံး Iran သ့ၣ်တဖၣ်ကိးမံၤကိးက့ဒဲးန့ၣ် န boycott မ့ၢ်ဂ့ၤ န sanction မ့ၢ်ဂ့ၤ လၢအပူၤကွံာ် နမၢ နတြီဃာ်လၢပှၤတဘၣ်မၤလဲၤမၤကၤတၢ်ဒီး Iran ဘၣ် ဒ်သိးဒီး Iran အဝဲဒိၣ်ထီၣ်လဲထီၣ်တသ့ဘၣ်အဂီၢ် တၢ်သ့ၣ်တဖၣ်အံၤန့ၣ် တဲဝဲဒၣ်နဘၣ်ပျၢ်ကွံာ်ခဲလၢာ်ခဲဆ့ ဒ်သိးဒီး Iran န့ၣ် ကသဘျ့က့ၤဝဲကဆါသိဆါချါ ကမၤအီၣ်က့ၤမုၢ်ကျိၤဝဲၤကွာ်ဒီးထံဂုၤကီၢ်ဂၤသ့ၣ်တဖၣ်န့ၣ်န့ၣ်လီၤ. ကဲအကတၢၢ်တထံၣ် ဃုထံၣ်တထံၣ် တဲဝဲဒၣ် ปล่อยเงินที่ถูกอายัดและยึดไว้ของอิหร่านโดยไม่มีเงื่อนไข တဲဝဲဒၣ်လၢတၢ်အကတၢၢ်တထံၣ်န့ၣ် နကဘၣ်ပျၢ်ကွံာ်စ့ လၢနဟံးဃာ် Iran အတၢ်သ့ၣ်တဖၣ်န့ၣ် နကဘၣ်ပျၢ်ကွံာ်အီၤ ခဲလၢာ်ခဲဆ့လီၤ. လၢတဘၣ်အိၣ်ဒီးတၢ်ကမံးတၢ်ကမဲာ်နီတမံၤဘၣ်. ယကပျၢ်န့ၢ်နၤန့ၣ် ယကဘၣ်မၤကန့ၣ်ကအံၤ နီတစဲးတဂ့ၤ တဲဝဲဒၣ် ပျၢ်ကွံာ်တထံၣ်ဃီ ဟ့ၣ်လီၤက့ၤပကျိၣ်ပစ့သ့ၣ်တဖၣ်န့ၣ် တထံၣ်ဃီတက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ဃုထံၣ် လၢ သုးထံဆါယုၣ် ကွဲးလီၤဃာ်ဝဲဒၣ် အဝဲတဲဝဲဒၣ်လၢ หลายสำนักข่าวรายงานตรงกัน ว่าเงื่อนไขของอิหร่านในการเปิดช่องแคบฮอร์มุซอีกครั้ง ทรัมป์จะยอมหรือ တဲဝဲဒၣ်လၢအဝဲအံၤန့ၣ် တၢ်ကစီၣ်သန့တဘျုးခါ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် လိၣ်လီၤအသးခဲလၢာ်. ဘၣ်ဆၣ်သနာ်က့ တဲဝဲအတၢ်ဃ့ထီၣ်ဃုထံၣ်အံၤန့ၣ် Donald Trump ကမၤပိာ်ထွဲဝဲဒၣ်စ့ၢ်ကီးဧါ. တၢ်တခါန့ၣ်ဒုး ယဆိကမိၣ်သး အ့ၣ်လူနၤနၤ အ့ၣ်ကတံာ်နၤနၤ လဲၤလဲၤလီၤဒီး ပမ့ၢ်ဘၣ်ကွၢ်ကဒါက့ၤအတၢ်ဃ့သ့ၣ်တဖၣ်အံၤန့ၣ်ဒီး တလီၤဆီဒီးအပူၤကွံာ်ဘၣ်နီၤ. အဝဲဒၣ်လၢအပူၤကွံာ်န့ၣ်ဒီး ဃ့ထီၣ်တ့ၢ်လံဝဲဒၣ်အတၢ်သ့ၣ်တဖၣ်အံၤလီၤ. ဃ့ထီၣ်ဝဲဒၣ်န့ၣ်ဒီး လၢညါန့ၣ် သီသီခါန့ၣ်ဒုး ပှၤမၤသးဒ်သိးဒီး Trump ဘူးကဟ့ၣ်ညီအီၤဃီနၤ, အဝဲဘူးကကဲထီၣ်ဃီတၢ်တဝီန့ၣ်, ဟဲသးခီဖျိလၢတပျံၤတပျၢ်ကဒီးအသး Iran ခးပှၤကဘီထံလၢ Hormuz အပူၤဒီး အဝဲအမဲရကၤကီၢ်ခိၣ် cancel ကွံာ်ဝဲဒၣ်တပျၢ်ဃီ စ့လီၤ. မ့တမ့ၢ်ယၤန့ၣ်ဘၣ်ဒီး န့ၢ်ဘၣ်က့ၤအစ့လံ. အစ့သ့ၣ်တဖၣ်န့ၣ် ကန့ၢ်ဘၣ်က့ၤဝဲ လၢအဝဲပှၤစုၣ်ဆံၣ်ဃာ်အတၢ်သ့ၣ်တဖၣ်န့ၣ်, အပတီၢ်တုၤလၢ Donald Trump န့ၣ် ဟ့ၣ်ဝဲဒၣ်တၢ်ပျဲနီၣ်ဆိတခီၣ်လံတဘျီလံလၢ Iran န့ၣ် ဆါသိကန့ၢ်, တၢ်တဝီန့ၣ်ဒီး ယဆိကမိၣ်သးတၢ်ဆၢကတီၢ်စှၤသီအတီၢ်ပူၤဒီး ဆါသိန့ၢ်ပှဲၤဘၣ်န့ၢ်ပှဲၤ ကဘီထံပှဲၤဘ့ၣ်လဲၣ်ဒုးတဲတသ့ဘၣ်. လၢခံဘျီန့ၣ်ဒီး ပှၤပံးကွံာ်အတၢ်ခီဖျိလၢ Iran သနာ်က့ အဝဲဒၣ် အနာ်က့ အဃိသတးဒီးန့ၣ်ဒီး တၢ်တခါအံၤန့ၣ် မၤသးဒ်သိးဒီးပှၤတဲကၠီၤကဒါက့ၤ ညၣ်အုၣ်လီၢ်လံၤန့ၣ်လီၤ ကၠီၤဝ့ၢ်ကၠီၤဝီၤလီၤ. တဘၣ်မၤပျံၤမၤဖုး Iran တဂ့ၤ, ကဘၣ်ပတုာ်ကွံာ်တၢ်ခး Iran ဒီးသိၣ်မှံၤသ့ၣ်တဖၣ်, ကဘၣ်ပတုာ်ကွံာ်တၢ်ကဝီၤတံာ်ဃာ်, ဘၣ်ဟးထီၣ်ကွံာ်, မၤထုးထီၣ်ကွံာ်သုသုးလၢလီၢ်ကဝီၤဖဲန့ၣ်, သုကဘၣ်လီၤက့ၤတၢ်လုၢ်တၢ်ပှ့ၤ လၢအကဲထီၣ်သးတၢ်ဟူးဂီၤလၢ Iran အကီၢ်, ဝံၤဘျီန့ၣ်ဒီး တၢ်လၢနမၤဃံး Iran သ့ၣ်တဖၣ် နကဘၣ်ပျၢ်ကွံာ်, ကျိၣ်စ့သ့ၣ်တဖၣ် နကဘၣ်ဟ့ၣ်ကဒါက့ၤ စ့လၢအဝဲဒၣ်စုၣ်ဆံၣ်ဃာ်သ့ၣ်တဖၣ်န့ၣ်လီၤ. မ့ၢ်ကဲထီၣ်ပာ်ထီ ကဲထီၣ်ပာ်ထီဒီး ပတဲတသ့ဘၣ်. ဘၣ်ဆၣ်သနာ်က့ဒုး ယကနၣ်ဃီမ့ၢ်တၢ်လၢအကီ အကီလီၤ. ယဆိကမိၣ်သးကန့ၣ်တညီဘၣ်. ဘၣ်ဆၣ်သနာ်က့ဒီး Iran န့ၣ်ဒုး ယကွၢ်ဖျါလၢတကိၢ်တဂီၤက့ဘၣ်. အဝဲတဲဝဲဒၣ်လၢမ့ၢ်ဘၣ်ဒုး အမဲရကၤသနာ်က့ တၢ်ကီတၢ်ခဲတအိၣ်လၢပဂီၢ်ဘၣ်. ဒီးဒ်သိးတၢ်ပူၤကွံာ်န့ၣ်လီၤ. Iran သနာ်က့ နၢ်ဟူဝဲဒၣ်လၢအမဲရကၤအတၢ်စုကဝဲၤလီၤဆံးလီၤစှၤအါဟါ, နဖးလဲၢ်နံၤထီၣ်ကမူးကမူးကလာ်န့ၣ် အဝဲတဲလီၤကထၢပယၤအမဲရကၤနီၣ်ဆိဒ်အံၤ ဟ့ၣ်မ့ၢ်လၢပဝဲဒီး ပခးတၢ်န့ၣ်ဒီနံၣ် တဲဝဲဒၣ် ပကျိချံတလၢာ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်ကဒီးဝဲဒၣ်တၢ်ကစီၣ်တခါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.